တခါဒီးနီၤ ဒီပုၢ်ဒီဝဲၢ်သ့ၣ် အဲၣ်ဒိးဒုးထံၣ် တမူတကိးသ့ၣ်တဖၣ် အဝဲအံၤ တၢ်ဖိတၢ်လံၤသ့ၣ်တဖၣ်အံၤန့ၣ် အဝဲဒၣ် ပှၤဟဲပာ်လီၤဝဲဒၣ်န့ၣ် ဒ်သိးဒီးခီပညီပမ့ၢ်ပှ့ၤန့ၣ်နီၤ ဒ်သိးဒီးပ support ဝဲဒၣ် ဘံလံၣ်နီၤ အဒူၣ်ဖိထၢဖိ အဝဲအံၤ ทบทุนกะเหรี่ยงโลก ဘျီန့ၣ် တၢ်တခါအံၤန့ၣ်နီၤ တၢ်ဒၢတဖျီၣ်အံၤလၢမၤစၢၤဝဲဒၣ်ဘံလံၣ်အဒူၣ်ဖိထၢဖိ အဝဲကဲဝဲဒၣ် ပကတဲတ့ၢ်မးလၢသးမ့ၢ်အိၣ်နီၤ သးမ့ၢ်အိၣ်မၤစၢၤ သကိးဝဲဒၣ်လၢဘံလံၣ်ဒီးအဒူၣ်ဖိထၢဖိနီၤ တဂၤဃီလၢယတဲလီၤ ကစီဆူၣ်ဆူၣ်နီၤ တမ့ၢ်ဘၣ် ယတမ့ၢ်ပှၤလၢ တၢ်တခါအံၤတဒိးနီၤ တဒိး တဒိး အဝဲ ဘၣ်ယိၣ်ဒီး တဘျုးသဲးသၣ် ပီထံၣ်ဘၣ်က့ၤခါအံၤလီၤ. မ့မ့ၢ်တၢ်သ့ၣ်တဖၣ်အံၤ အဝဲကဲ က့နီၤ ပှၤတ့ဝဲဒၣ် အိၣ်ဒီးအလုၢ်ပှ့ၤမုၢ်နီၤလီၤ ကျးလီၤဝဲဒၣ် မ့မ့ၢ်လၢတၢ်တဂၤဒီးတလိၣ်တဲဘၣ် တၢ်တဂၤ အဝဲကဲမၤစၢၤ ပှၤကူပှၤကညီဖိ ဒီယုၢ်ဒီကပျၢၤယလီၤ မၤတၢ်လၢယမဲာ်ညါလံနီၤ. တၢ်တဂၤပကိးမံၤလၢလ့ကနီၤ နီၢ်ဆံးနီၤ လၢပှၤကညီကျိာ် နတဲတကဲပှၤကညီဘၣ် နတဲနကဲယိၤလီၤနီၤ ကဲကၠီၣ်တဲနီၢ်ကီၢ်လီၤ တဲပှၤကညီဘၣ်မ့ၢ်မုၢ်နီၤ တပယီၤဘၣ် ဘၣ်ဃးလၢယၤခါအီၤလၢမုၢ်စဲးခံ အီၤလၢညါနီၢ်မုၢ်စဲးခံ အဝဲအံၤမ့ၢ်ဝဲဒၣ်သရၣ်မုၣ်တဂၤနီၤ လၢဟ့ၣ်လီၤသးလၢပှၤကူပှၤကညီအဂီၢ် ပထံၣ်ဘၣ်မၤစၢၤအံတူၢ်ထၣ်ထီဘိ အံတူၢ်ထၣ်ဒီးသဝီလၢအဘူးဘူးဖဲန့ၣ်သ့ၣ်တဖၣ် မၤစၢၤထဲဖိသၣ် ပှၤနီၢ်ဒိၣ်တမၤစၢၤဘၣ်နီၤ အကကျဲကျီၢ်ခဲလၢာ် ကကျဲကျီၢ်ခဲလၢာ် အဝဲအံၤန့ၣ် ယဟဲပၠးက့ၤတမူတကိးသ့ၣ်တဖၣ်နီၤ အဝဲဘံလံၣ် အခီပညီမ့ၢ်အဲၣ်ဒိး support မ့ၢ်နီၤ မ့ၢ်အဲၣ်ဒိးမၤစၢၤသကိး အဝဲဒူၣ်ဖိထၢဖိသ့ၣ်နီၤ အံၤအိၣ်ဒီး အဖိသ့ၣ်တဖၣ်နီၤ ခဲလၢာ်န့ၣ်ယဲၢ်ဂၤ အမါဒီးအဖိအံၤန့ၣ် အကစၢ်ဂီၤနီၤ လံာ်မဲာ်ဖျၢၣ်ဒီးကွဲးလီၤဝဲလီၤတံၢ်လီၤဆဲးလီၤအံၤ တၢ်ခါမုၢ်ဆဲးလီၤဝဲနၤနီၤ တၢ်ခံးတစဲးဖိ ဒုးကွၢ်တမူတကိးသ့ၣ်တဖၣ်ထဲအံၤလီၤနီၤ တၢ်ဘျုးလီၤ.